အကဲဒၣ် Christmas အခီပညီနီၤ. C stand for Christ. ကဲဒၣ် C န့ၣ် မ့ၢ်ဝဲဒၣ်ကစၢ်ခရံာ်, အကဲဝဲဒၣ်ဒ်သိးကစၢ်ခရံာ်န့ၣ်နီၤ, လၢခရံာ်အိၣ်ဖျဲၣ်ကတီၢ်န့ၣ် ကစၢ်ခရံာ်မၢထီၣ်ဝဲန့ၣ်နီၤ, လီၤဂာ်ဝဲဒၣ်ဒ်သိး မူးနီၤ, တၢ်ဖျီတခါလၢတလးမူးသ့ၣ်တဖၣ်, တလးမူးဖိခွါသ့ၣ်တဖၣ်တအိၣ်ဘၣ်န့ၣ်လီၤ. H stand for the hope he gives us. အကဲဒၣ်နီၤ H နီၤ, အကဲဒၣ်ကစၢ်ခရံာ်န့ၣ်နီၤ ဟ့ၣ်ဝဲပှၤတၢ်မုၢ်လၢ်တခါနီၤ, တၢ်မုၢ်လၢ်ဖးဒိၣ်တခါလၢပဂီၢ်န့ၣ်လီၤ. R stands for the revolution he began. လၢ R န့ၣ်နီၤ အကဲဝဲဒၣ်ဒ်သိး မၤဃူမၤဖိးက့ၤတၢ်တမံၤနီၤဒီး တၢ်သးဟ့န့ၣ် ဒုးကဲထီၣ်က့ၤလၢတၢ်အဲၣ် လၢတၢ်ဒုးတၢ်ယၤန့ၣ်နီၤ, မၤဃူ ဒုးကဲထီၣ်က့ၤလၢတၢ်မူၤတၢ်ဖိးနီၤ. I stand for Israel, the land where he was born. R န့ၣ် ကစၢ်အံၣ်စရ့လးနီၤ, အံၣ်စရ့လးန့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အိၣ်ဖျဲၣ်အကီၢ်မ့ၢ်ဧါ, ကီၢ်ယူဒၤဝ့ၢ်ဘ့းတလ့ဟံၣ်. S stands for the salvation he brought. အကဲဝဲဒၣ် S နီၤ, stand for the salvation, အကဲဝဲဒၣ်ဒ်သိး ကစၢ်ခရံာ်န့ၣ် ဟဲလီၤအိၣ်ဖျဲၣ်န့ၣ် ဟဲစိာ်မနုၤလဲၣ်, တၢ်အုၣ်က့ၤခီၣ်က့ၤလၢပဂီၢ်. T stands for the thanks, thanks to the Father for the gift of his Son. ကဲဒၣ်တၢ်ဘျုးနီၤ, တၢ်ဘျုးလၢကစၢ်ယွၤန့ၣ် ဟ့ၣ်လီၤဝဲဒၣ်ဖိခွါထဲတဂၤလၢပဂီၢ်. M stands for Mary who brought him to birth. ဒီးမ့ၢ်ဝဲဒၣ်စ့ၢ်ကီးနီၤ, M န့ၣ် မိၢ်နီၢ်မၤရံနီၤ လၢအအိၣ်ဖျဲၣ်ဝဲဒၣ်ဖိသၣ်ယ့ၣ်ၡူးလၢပဂီၢ်. A stands for the angels who at his birth sang. ဒီးပကထံၣ်ဘၣ်ဝဲစ့ၢ်ကီး A နီၤ, angel တၢ် မူခိၣ်ကလူးသ့ၣ်တဖၣ်နီၤ, ဖဲကစၢ်ခရံာ်အိၣ်ဖျဲၣ်န့ၣ် အဝဲသူၣ်ဝံသးဆၢတၢ်, ဒီးကဲဒၣ်တဲဝဲဒ်လဲၣ်, မ်တၢ်မၤအိၣ်ထီၣ်လၢခိၣ်ချၢတက့ၢ်နီၤ. S stands for the star that led the wise men to Bethlehem. ပမ့ၢ်ထံၣ်ဝဲဒၣ် S န့ၣ် star နီၤ, ဆၣ်လၢဆၢဝဲဒၣ်ပှၤမၤပူၤသ့ၣ်တဖၣ်လၢလဲၤတုၤဝဲဒၣ်ဆူ ဘ့းတလ့ဟံၣ်န့ၣ်လီၤ. တၢ်ဘျုးလီၤနီၤ.